နတဲလၢညါယဲလၢ မီမဲနၤန့ၣ် တဘၢဘၢညါ နတဲယၤလဲၣ်, အဝဲတမျၢ်ခံကိာ်န့ၣ်, နတဲနမံကမၣ်သး, ယမံကမၣ်သးဒီး အဝဲဃ့မၤယၤအံၤ. ပှၤဘၣ်ဂီၤလၢက့ၤဒီပုၢ်ဝဲၢ်ကိးဒံကီး တနံၤညါခီဒုး တဂီၤညါ မ်တနံၤတဂီၤညါခီဒုး ပကလဲၤအီၣ်ပှၤက့ၤစုအီၣ်မိၢ်နီၤ, ကဲဒၣ်ဝဲဒၣ်ပှၤဖိသၣ်ခွါဖိဖဲပအိၣ်နီၤ, ဘူးလၢယၤလီၤနီၤ, ဟံၣ်နီၤ, တနံၤညါပကလဲၤအီၣ်လၢမဲာ်နံၤခံ, အကဲဒၣ်ပကတဲလဲၤဝဲဒၣ် ဖဲခိးဖှိၣ်သးဖဲမီနီၤ, ဘၣ်ခိးဖှိၣ်သးဖဲအခီပညီဒ်သိးလၢပကဘၣ်ဒွးလၢာ်နီၤ, ပှၤကညီမးအလဲၤပှဲၤဂၤပှဲၤဂၤပှဲၤဂၤန့ၣ် ပှၤအဲၣ်ဒိးသ့ၣ်ညါဝဲနီၤ, ခဲကီးန့ၣ် တုၤလၢပှၤသ့ၣ်ညါဘၣ် ပှၤဖးဝါန့ၣ်အိၣ်စါလဲၣ်နီၤ, အဃိဒၣ်န့ၣ် ဝဲဒၣ်ပကဟဲအိၣ်ဖှိၣ်ဖဲအံၤနီၤ, ပှၤညီဒီဒူၣ်နီၤ, အိၣ်ဟဲထီၣ်အိၣ်ဖှိၣ်ဝဲဖဲဒီဒူၣ်လံတဘျုးညါနီၤ, ကဲကလဲၤဒုးနဲၣ်ကွၢ်ဒ်နီၤ. လၢဘၣ်ဃးလၢတၢ်ဒွးလၢာ်န့ၣ် နဟဲနထၢန့ၢ်လၢာ်မးနီၤ, အဝဲပာ်ဖဲဒီးပှၤကဒွးဝဲမးအိၣ်စါလဲၣ်စါလဲၣ်နီၤ, ပှၤဒွးတၢ်ဒီးလဲၣ်နီၤ, လဲၣ်တဂၤနီၤ, လဲၣ်န့ၣ်ဂၤ, န့ၣ်မီၢ်တကါလဲၣ်န့ၣ်ခိးဘၣ်ယဲဒၣ်တခိၣ်နီၤ, အဝဲတဟိးထီၣ်ဟးထီၣ်ဒံးဘၣ်နီၤ, အိၣ်ခိးဖှိၣ်သးမးလံ, ဟးက့ၤဝဲ ဖဲအံၤနီၤ, ပှၤကညီကအါမးတနံၤညါနီၤ, ဆိကမိၣ်ပှၤကညီန့ၣ်ကဘျုးကယၤမးနီၤ, တၢ်မ့ၢ် ကဟဲတဝီဃီပြူၤန့ၣ် အတုၤဖှိၣ်တလၢာ်ဘၣ်မး, ကဲသးလိၣ်န့ၣ်န့ၣ် ပထၣ်နယိၣ်ဆံးထၢၣ်အိၣ်ခိးဒၣ်လၢန့ၣ်ကွၢ်လၢအဖိလံနီၤ, မီၢ်တကါကၠီၤကလိၣ်ဘၣ်န့ၣ် ဘျုးခိၣ်ညါနီၤ, န့ၣ်ကါကၠီၤကတၢၢ်တၢၢ်လၢန့ၣ်ဘၣ်န့ၣ်နီၤ, အကဲဒၣ် တနံၤညါဃီကတဲလဲၣ် အဝဲဒၣ်ညီအါယဲနီၤ, ကဲဒၣ်ဖိသၣ်ဃီမုၣ်ခွါပုၢ်ဝဲၢ် ဒီပုၢ်ဝဲၢ်ကၢ်လံအါယဲ ဆ့ၣ်နီၤအိၣ်ခုၣ်အိၣ်ဘှံးသးလၢတနီၤ, လၢ အဝဲဒၣ် လၢဃီပအိၣ်ခိးဖှိၣ်သးမးဖဲခိးသး ဝဲမူ, အယဲလဲၣ်, လၢပှဲၤလၢမ့ၢ်ဧါ, လၢအီၣ်ပှၤမူမ့ၢ်ဧါ, လၢနီၢ်ဒိၣ်မး နီၢ်ဒိၣ်နဲမး, လဲၤအီၣ်မ့ၢ်ပှၤမ့ၢ်ဧါ, မ့ၢ်ဧါ, လဲၤမၤထါ မၤထါဘျၢၣ်, ဟါ, မၤထါဘၣ်ယၤ, တၢ်ဂၤခဲနုာ်ဘၣ်, မ့ၢ်ဧါ, တၢ်ဂၤအံၤ, ဒီးယမ့ၢ်ကွၢ်ဃီဒီးလီၤအဲၣ်မးဒိၣ်ဆံးဒိၣ်ဆံးန့ၣ်မး, နတလါအၢဝဲ နဒိၣ်တၢ်ဂ့ၤလီၤ, နတဲလၢညါယဲလၢ မီၢ်မဲနၤန့ၣ် တဘၢဘၢညါ နတဲယၤလဲၣ်, အဝဲတမျၢ်ခံကိာ်န့ၣ်, နတဲနမံကမၣ်သး, ယမံကမၣ်သးဒီး အဝဲဃ့မၤယၤအံၤ, နဖှံသ့ၣ်နီၣ်ဘျီလၢဘၣ်ဂီၢ်လံ အတၢ်တမျၢ်ခံကိာ်တဲ အမီၢ်မဲနၤတဘၢဘၢညါ, အယၤဒ်ယဲၢ်ပှ့ၤကတဲာ်ဂီၤဒီးကွၢ်, နတဲတၢ်ဘျီညါန့ၣ် အကၢ်လဲၤမ့ၢ်လဲၣ် နတဲနအီသံးနမဲာ်ဟံးကွၢ်န့ၣ်, နမဲာ်ဟံးနီၤ, လီၤနမဲာ်ဟံးနီၢ်သးနီတစဲးဘၣ်စ့, ဒီးနနီၢ်သးနီၤ, နနီၢ်သးဒီးဘၣ်လီၤ နတတဲမီၢ်မဲ, တမုာ်ဝဲဒံးဒါန့ၣ် တတဲအီၤ ဘၣ်လၢစ့ၢ်ထီၣ်ဒီး, ပှၤမၤနၤဘျီနတဲနၤက့ၤအကါဝဲ, တၢ်မုာ်ကဲဒီး, အဝဲ, မ့မ့ၢ်လၢပှၤကူပှၤဂၤဒီးပကိးဃါကွၢ်မး, ဘၣ်ဂၤကၢ်ဝါ, တၢ်ဘၣ်ဂၤကစၢ်ဝါန့ၣ်, နတၢ်န့ၣ်ဘၣ်လၢအစ့ၢ်ထီၣ်ဝဲဒၣ်န့ၣ် အစ့ၢ်ထီၣ်အပျၢ်ထီၣ် နမၤဒီးနမၤ နမၤကိးမသူဝဲန့ၣ်, မ့ၢ်ဝဲ နတၢ်န့ၣ် တဲဒိနမဲာ်ဟံးမး ဒ်သိးလၢနမဲာ်ဟံး နကိးဃါတၢ်တကဲဝဲ နဒူတကဲဝဲ, မ့တမ့ၢ်လၢနတၢ် အတၢ်မုၢ်ချုးန့ၢ်နၤဝဲဒ်န့ၣ်မး, အဒီးဒိၣ်တဲဘူးလီၤ ဝဲကါ ကါဟဲအါထီၣ်အံၤလံနီၤ ဟဲထီၣ်လံနီၤ တုၤထီၣ်ကါတဘ့ၣ် ဘ့ၣ်ခံဘ့ၣ်လံနီၤ, အဝဲကစးထီၣ် ဒွးလၢာ်ဖဲလီၤ, ကၠီၤဃီလၢဘၣ်နီၤနီၤ, ซื้อทำไม ฮะ ถ้าขายถ้าซื้อดิ อะไรนะ ถ้าขายถ้าซื้อมาหกคนเนี่ย อ๋อ มีขายมีซื้อ အဝဲက့ၤအတဲယိာ်နီၤ အဝဲက့ၤအတဲယိာ် นั่นแหละ ถูกต้อง နကဲ နကဲ ဘၣ်ဟူ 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 မူဒါလီၤ ไอศครีมนะ แต่ว่าอย่าเข้าใจ เข้าใจ เข้าใจ နကဲတဲဆၢလၢကီၢ်လၤဝါဒံး နတဲဆၢလၢကီၢ်လၤဝါဒံး တဲတဘၣ် ကီၢ်လၤဝါပျီမတၤလဲၣ် ပျီမတၤနီၤ ပျီတၢ်တနဲန့ၣ်ပမၤလဲၣ် မ့ၢ်ပယီၤဒုးလီၤတံၢ်လံ ဟုတ်ပြီ ဟုတ်ပြီနီၤ အန့ၣ်စ့ၢ်ကီးမး အခီပညီယါလီၤန့ၣ် အခီပညီယါလီၤန့ၣ် တၢ်ကစီၣ်မ့ၢ်တဲပယီၤတဂ့ၤ တတဲဘၣ်. မ့ၢ်ဝဲ မ့ၢ်ဝဲ အန့ၣ်စဲးကောင်းပြောင်း အန့ၣ်စဲးမကောင်း ကျွန်တော်မပြောဘူးလေ. ယ လဲၤလၢဂၤတဲမယါဒီးမယါယါလဲၣ်နၤ, အတူတူတၢ်နီၤ အတူတူတၢ်န့ၣ် ဟုတ်ပါ အန့ၣ်စဲးကောင်းပြောင်း အခီပညီယါလဲၣ်န့ၣ် အခီပညီယါလဲၣ်, အန့ၣ်စဲးန့ၣ် တၢ်ကစီၣ်ဂ့ၤမ့ၢ်ယါ, မ့ၢ် တၢ်ကစီၣ်ဂ့ၤတဲပယီၤပူၤ, မ့ၢ်ဝဲ တၢ်ကစီၣ်တဂ့ၤတဲပယီၤပူၤ, ပှၤကနၤ ကနၤ ကနၤ ပှၤတကိးသ့ၣ်နီၤ မီတကါကၠီၤလိၤန့ၣ်နီၤ ဟဲက့ၤ အကဟဲဒွးလၢာ်မး, ကၠီၤတီၤထီကၠီၤတကြီဘၣ်ဖဲနီၤ ကျဲကျဲမုၢ်ဖးဒိၣ်ဃၢၤနီၤ, အဝဲဟဲက့ၤနကွၢ်အံၤ, ပှၤကညီအပူၤဝ့ၢ်ဟါန့ၣ် မီတကါတမီၢ်အံၤ အတအိၣ်ကျီအါမးနီၤ ဟံၣ်ဖျၢၣ်ဖျၢၣ်နီၤ, နကွၢ်အတီၤကဲကျီၤလိၤန့ၣ် က့ၤက့ၤဝဲလိၤန့ၣ် ဘိးဂီၢ်ဘၣ်, တၢ်စှၤဂီၢ်ဘၣ်ပှၤညီ, ယဆိကမိၣ်ဒီး ဘၣ်ဘၣ် အဝဲ မိၢ်တလးမိၢ်ပိာ်ခွါ အမုၢ်ဂၤဖးတံၢ်မးနီၤ အဖးတံၢ်, လၢအဖးတံၢ်တပၤ, ယဂီၢ်လၢန့ၣ်အမုၢ်ဂၤ, လၢအမိၢ်ထံးတပၤ, ယဂီၢ်ဘၣ်, အဝဲအခါဃီဒီး ပှၤတုၤဖိထီၣ်တနီၤလံတကိးသ့ၣ်ဧၢ, ကတဲယၤလၢအဝဲဒၣ် လၢဃီလၢအခါဒွးန့ၢ်ဝဲဒၣ် 200, ပှၤကညီ 240 တဂၤနီၤ, ပှၤညီဖးအါညါနီၤ, အအံၤန့ၣ် တဖီဖးဝါဒီးနီၤ ဖးသူတပၣ်ဒံးဘၣ်အံၤ, လဲၤဖးတၢ်ဖးသူ ဆိကမိၣ်ကအိၣ်လၢ 405, အဝဲဒၣ်ပကတဲလဲၣ်, ပူၤဖုခါရ့ဟဲဂၤလီၤနီၤ, ပူၤခါရ့တဂၤ, 242 ဂၤနီၤ တၢ်လၢ အခါဒုးဒွးဝံၤလံ, ဝဲဒိၣ်, ပှၤကညီစါလဲၣ်ခဲလၢာ်ခဲဆ့, 250 ယၤ, ပှၤတစှၤဂီၢ်ဘၣ်, ဒွးဖဲအဝဲဒၣ် 250 ဘၣ်ယၤနီၤ ဟိးထီၣ်ကလဲၤလီၤယၤအံၤ, အဝဲဒၣ် 250 တခီလီၤဘၣ်နီၤ အန့ၣ်, ဖးဝါလီၤနီၤ ဖးသူတပၣ်ဒံးဘၣ် ပှၤတစှၤဂီၢ်ဘၣ် အဝဲတဲပၠးဘၣ်ဂီၢ်ဖးလဲၣ်သရၣ်န့ၣ်, လၢန့ၣ်ခံဂၤန့ၣ်, အဝဲဃီဒုးပကတဲမးတလးမိၢ်ပိာ်ခွါနီၤဝဲနီၤ အဝဲတနံၤညါဒုး, အဝဲဒၣ်, အိၣ်ဖးန့ၢ်ဘျဲဒုး အိၣ်ပှၤကဒဲဒံၣ်လီၤမ့ၢ်ဧါ, ပှၤကဒဲဒံၣ်လီၤဒီး, မ့ၢ်ပဒၣ်ဒုးပှၤဒဲဝဲအဒွးအဝီတဘၣ်လီၤဘၣ်, နဒၣ်မ့ၢ်ပှၤဒဲဝဲလံဧါ, အဖးဖးဒိၣ်, အဒ်ဒီး, အဝဲတလးမိၢ်ပိာ်ခွါနီၤ အကဲဒၣ်ပကတဲလၢအဝဲကဲ, အမၤတၢ်မၤလၢပှၤဒိၣ်တၢ်မၤယဲမးနီၤ, အဝဲဒီးတနံၤညါဒီးအတၢ်ဆၢကတီၢ်ဘၣ်လံ အိၣ်ဆၢဖိသၣ်ခွါတမီၢ်ဂီၤယဲဘၣ်နီၤ, နသ့ၣ်ဒီးအဝဲဒၣ်, အဝဲတိၤဝဲလၢအဝဲဒၣ်စးလဲၤမုၢ်ဂၤဘျီဒီး, ပသးခုဘီၣ်က့နီၤ ကဲပကလဲၤကွၢ်တုၤလၢအဝဲဒၣ်တုၤခဲဂီၤနီၤ အဝဲကတဲမးကၠီၤတလိပၢ်နီၤ အဝဲဘၣ်ဟဲပှၤကျၢတၢ်ဆၢလၢမဟါနီၤ, လၢန့ၣ်ဂၤန့ၣ် ကဲကၠီၤတလိပၢ်သီသီဘျီကိးနံၤန့ၢ်ဘၣ်န့ၣ်, လံာ်ထီၣ်ဝဲတဂီၤဒီး, နသ့ၣ်အဝဲဒၣ်ပှၤ, ဟဲတုၤဆိတနီၤလံမးနီၤ နသ့ၣ်အါလၢလီၢ်ခံဘၣ်မး အခါဖဲတုၤဆိတနီၤ, ဝဲမိၢ်, ကၠီၤတလိပၢ်နံၤထီၣ်မ့ၢ်လဲၤဘီၣ်သုဘၣ်န့ၣ် ကိးနံၤန့ၢ်ဘၣ်န့ၣ်, မ့ၢ်ဝဲ လဲၤဃီလဲၤဃီ, အဝဲဘျီညါဟဲတုၤလံနီၤ, အဝဲ, ကအိၣ်, အကအိၣ်ပာ်စၢၤလၢအဝဲဒၣ်ကတဲလၢနီၤ ဖးသူတနီၤနီၤ, ဝါဒ့ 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 ဝါဒ့, ဝါဒ့ ဝါဒ့, လဲၤ, ဘၣ်ဂီၤလံ ဘၣ်ဂီၤလံ, ဖိသၣ်ခွါလဲၤလီၤ, မ့ၢ်ဒံး, မ့ၢ်ဒံး မ့ၢ်ဒံး, ဖိသၣ်ခွါဖိလဲၤလဲၤ အဝဲတဲထီၣ်ဝဲလီၤကနၤယဲန့ၣ် မိၣ်သးဒိတၢ်ဂီၤန့ၣ်နီၤ ယဘၣ်ဒိတဘ့ၣ်ယဲခဲဂီၢ်န့ၣ် ပှၤ, လၢပှဲၤလၢ, ဒိလီၤဘၣ်ဂီၤကနၤလံဒီးနီၤ, လၢဃီဒီးကအိၣ်လၢ, ပှၤဟံၣ်လ့ပူၤနီၤ လၢဖးသူတနီၤနီၤ ဒ်သိးမဲၢ်ခီကျိ မဲၢ်နံကျိနီၤ ကဲထီၣ်အိၣ်ဒီဒူၣ်နီၤ, အဝဲဒၣ်အဒီမုၢ်ဒီခွါလၢပိာ်မုၣ်တပၤနီၤ, ဝဲ, စးထီၣ်လံနီၤ, တၢ်အီၣ်မ့ၤလီၤဒီးလၢပှဲၤလံ, ကစးထီၣ်ယၤခါလဲၣ်, ဘၣ်ဘှီဘၣ်ဘှီ ဝါဒ့ခါ ဝါဒ့ခါ ဝါဒ့ခါ, လၢဃီဒီးဝဲလၢ, လၢဒၢးပၤမးနီၤ, အဝဲကဘၣ်မၤ, ကဘၣ်မၤတခါဒံး, အဝဲဒ်လဲၣ်, တ့လီၤပာ်လီၤယနၤလံနီၤဝဲ, လၢဒၢးပူၤနီၤ, ပှၢ်တဘျီညါတကိးသ့ၣ်ဧၢနီၤ ဟဲတုၤခိၣ်ထီၣ်လံနီၤ တၢ်မ့ၢ်တၢ်ဒုး အဝဲဒၣ်ဘၣ်ခိးသးအီၣ်မ့ၤတနီၤ မၤသးတၢ်လီၤအံၣ်ဖိတကဲနၤဧၢနီၤ ဟဲတၢ်လီၤမဲာ်လဲၣ်ဒုး အဂၤချုးဒၣ်ခံမး မၤသးတၢ်လီၤအံၣ်ပျၢ်ကဲနီၤ အဝဲဒၣ်ကတဲလဲၤအိၣ်ဒၣ် ကစၢ်ကပၤမၠိယါလီၤမး ကလဲၤထီၣ်ကွၢ်ကွၢ်လၢဒၢးပူၤနီၤ မ့ၢ်ပှၤ တမဲာ်ဝဲဒၣ်န့ၣ်ဘၣ် ပှၤတကိးသ့ၣ်အဝဲဝၢ်လီၤတကြီနီၤ ကနဲၣ်ပျးက့ၤယါလီၤ လၢန့ၣ်လီၤ ပှၤလဲၣ်န့ၣ် ပှၤလၢ တလီၤဟိဝဲမး မ့ၢ်တဲတဲန့ၣ် အဝဲတ့ၢ်ဖျါလီၤနီၤန့ၣ် အိၣ်လၢန့ၣ်နီၤ ပှၤထံၣ်တဂ့ၤဘၣ် အိၣ်ယံၤက့ၤလၢ အဝဲ အဝဲပကလဲၤကွၢ်ဘိဘိယၤမးနီၤ အဝဲ လဲၤအီၣ်လဲၤအီဝံၤဟးက့ၤလံ တကိးသ့ၣ်ဧၢ, အီၣ်ကးကးအီကးကးဝဲနီၤ, ဟးက့ၤထီၣ်ဘှ့လၢ အဝဲဒၣ် ကွၢ်မုၢ်ဒၢးမး ဟးက့ၤထီၣ်ဘှ့လၢ နအိၣ်ခိးကွၢ်ကၠူၣ်န့ၣ်ကါယါလဲၣ်နီၤန့ၣ်, တၢ်မုၢ်ဘၣ်ဘ့ၣ်အကလံၤက့ၤသ့ဝဲန့ၣ်, မုၢ်သးက့ၤလံ, ကွၢ်နမၤဃ့သၣ်နညါန့ၣ် ပုၢ်ဒါထံၣ်ဝဲဒုးဝဲ လီၤအဲၣ်တကံလိနီၤ, လီၤအဲၣ်ဝဲ, ပဒိၣ်တၢ်ဂ့ၤကတၢၢ်ပှၤအံၤဒီး, ဘၣ်ယၤက့ၤစးဒီးယသ့ၣ်ညါယထံၣ်နၤန့ၣ်, ယထံၣ်နမၤဃံဒၣ်လၢတၢ်နညါ, ယမၤဃံသးထီဘိလီၤယဲ, ဆဲးကးဒ်သိး, န့ၢ်အီၤဒ်သိး, တုၤဒ့ကိလၢနၣ်ရံၣ်, ယဖီထံၣ်တဘျီဒံးလီၤ, နထံၣ်ဘၣ်ယၤဂ့ၤ, နီၢ်တဘျီဒီးဂ့ၤဒီး, တမ့ၢ်သးနမ့ၢ်ဂ့ၤတဒု, နတဲလီၤဝဲမး, ပှၤဒိၣ်တၢ်ဂ့ၤကတၢၢ်ယၤလီၤ, မ့ၢ်ဧါ, ဒိၣ်တၢ်ဂ့ၤကတၢၢ်နၤလီၤ. ပှၤတကိးသ့ၣ်နီၤ, ကတဲယါလဲၣ်နီၤ, ယ video ခိၣ်ယပာ်တ့ၢ်ညီဖဲလီၤ, ဒီးလၢကွၢ်တၢ်မူကိးဒံးဘၣ် စံးဘျုးသုတလၢာ်ကၠီနီၤ, ယွၤဆိၣ်ဂ့ၤနီၤ, bye bye.